ကဲ ကဲ ပုၢ်ဖိဝဲၢ်ဖိသ့ၣ် နကွၢ်အံၤ အဝဲ တဂီၤညါအံၤ No Shan State အဝဲဖိးလီၤဝဲဒၣ် ကကါအံၤ တဲဝဲဒၣ်လၢ ท่าขี้เหล็ก น้ำมันรถยนต์ลิตรละ 100 บาท หรือ 13,000 กว่าจ๊าดตอนนี้ တဲဝဲဒၣ်ခဲခါအံၤန့ၣ် လၢတၢ်ဆံၣ်လ့ၣ် လၢယိၤဒိၣ်အကီၢ်တကပၤန့ၣ် ကါသိတလံးတပီၢ်လၢက့ယိၤလံ တဲဝဲဒၣ် မ့မ့ၢ်လၢက့ပယီၤန့ၣ်ဒီး တလံးန့ၣ် တကလးသၢမၢဘျဲၣ်လံ တဲဝဲဒၣ်ကကါန့ၣ် အဃိန့ၣ်ဒုး သိပှ့ၤဒုး အိၣ်ယူၤခၣ်သၣ်ရးမး တဲဝဲဒၣ်လီၤ စးထီၣ်လၢ ယိၤပှၤဘၣ်မူဘၣ်ဒါသ့ၣ်တဖၣ် ယိၤပဒိၣ်ပံးဃာ်ဝဲဒၣ် သိ ဝံၤဘျီန့ၣ် မ့ၣ်အူ ဝံၤဘျီန့ၣ်ဒီး internet အကျိၤအကျဲသ့ၣ်တဖၣ် အဃိသတးဒီးန့ၣ်ဒီး တၢ်ဂ့ၢ်ကီသ့ၣ်တဖၣ်ပိာ်ထွဲထီၣ်အခံ ရးမးန့ၣ်လီၤ. တၢ်ဆံၣ်လ့ၣ်သိတလံးတပီၢ် ဘၣ်ဆၣ်နာ်က့ဒီး လီၤဂာ်ဘၣ်ယၤတၢ်တခါအံၤန့ၣ် လၢ comment ပူၤ ပှၤဟဲ comment ဒၣ်အိၣ်တနီၤ အဝဲတဂၤဟဲ comment ဝဲဒၣ်ကအံၤ တဲဝဲဒၣ် ไม่ใช่ลิตรละ 100 นะครับ ตอนนี้ลิตรละ 150 บาท ขาดแคลนหนักๆ အဝဲတဂၤလဲၤ comment တဲဝဲဒၣ်လၢ တမ့ၢ်တလံးတပီၢ်ဘၣ် ရၣ်ကံ ခဲခါအံၤတပီၢ် 50 လံ လၢသးအိၣ်တၢ်လီၢ်န့ၣ် သိမးန့ၣ် နဟးဃုတဘၣ်ဘၣ် တဲဝဲဒၣ် တၢ်ကီတၢ်ခဲပၢၢ်ထီၣ်ဖးဒိၣ်လံ တၢ်တခါအံၤ မ့မ့ၢ်လၢအံၤတဂၤန့ၣ် တဲဝဲဒၣ်လၢ ที่ปั๊มลิตรละ 35 บาท ให้คันละไม่เกิน 500 บาท တၢ်တဂၤန့ၣ် တဲဝဲဒၣ် မ့မ့ၢ်လၢပှၤဆါသိအဆဲန့ၣ်ဒုး တလံး 35 ဘးလီၤ တဲဝဲ ဘၣ်ဆၣ်သနာ်က့ နဖၢလီၤန့ၣ် တဂၤန့ၣ် တဘၣ်အါန့ၢ်ယဲၢ်ပီၢ်ဘၣ် ဝံၤဘျီန့ၣ် လၢအံၤတဂၤအံၤ တဲဝဲဒၣ် ถ้าไปซื้อตามถนนราคาประมาณนี้ครับ แต่ไม่ใช่ที่ปั๊มน้ำมัน တဲဝဲဒၣ် တလံးတပီၢ်န့ၣ် ကဘၣ်မ့ၢ်လၢနပှ့ၤလၢကျဲကပၤ တဲဝဲ မ့မ့ၢ်လၢသိဆဲန့ၣ်ဒုး အပှ့ၤတတုၤဘၣ် တဲဝဲဒၣ်ကန့ၣ် OK မ့မ့ၢ်ကန့ၣ်န့ၣ်ဒုး ပနၢ်ပၢၢ်လံ ပနၢ်ပၢၢ်လံ နၢ်ပၢၢ်ဒ်လဲၣ်န့ၣ် အဝဲဒၣ် မ့မ့ၢ်လၢ ကၠီၤသူကၠီၤဝါဆါဝဲဒၣ်လၢကျဲကပၤ ပှၤဘိလီၤလၢကိးပူၤသ့ၣ်တဖၣ် တၢ်တခါန့ၣ်ဒုး တလံးတပီၢ်ထးထးလီၤ. နမ့ၢ်တပှ့ၤဘၣ်ဒီး ကွၢ်လၢနၤလီၤ တၢ်တခါန့ၣ် ပှၤပှ့ၤအိၣ်ကန့ၣ်မး ဘၣ်ဆၣ်သနာ်က့ဒီး မ့မ့ၢ်လၢ အဝဲဒၣ်လၢသိဆဲဒုး တဲဝဲဒၣ်တလံး 35 ဘးဒုး နဃုဘၣ်ဒံး တဲဝဲဒၣ် 35 ဘးန့ၣ် အပှ့ၤ ကထဲသိးယိၤကီၢ်လီၤမး မ့မ့ၢ်မီၢ်တကးသိမးနီၤ အပှ့ၤကထဲသိးယိၤကီၢ်လီၤ ယိၤကီၢ်န့ၣ် 33 ဘး 34 ဘး ထဲထဲန့ၣ်က့လီၤ ဒ်သိးဒီးပအိၣ်မး မ့မ့ၢ် 35 ဘးဒုး ပာ်လၢအပှ့ၤဖးဘၣ်ညါဒံး အဝဲလၢ ပှၤပံးသိအဆၢကတီၢ်ခါဒုး ယဆိကမိၣ်သး တန့ၢ်လၢၤဘၣ်ပျးလဲၣ်နီၤ မ့မ့ၢ်လၢတလံးတပီၢ်ခါန့ၣ်ဒုး အလဲၤသးသ့ အလဲၤသးသ့လီၤ ယဆိကမိၣ်ပှၤ တၢ်ဃ့တၢ်စ့အခါဒီး သိလီၤစှၤအဆၢကတီၢ်ခါ OK အဝဲန့ၣ်ဒီး ဟဲ ဒုးကွၢ်ဂ့ၤတံၤသကိးသ့ၣ်တဖၣ် လၢ No Shan State အဝဲ အါတက့ၢ်လၢအဝဲပာ်ဖျါဝဲဒၣ်ဘၣ်ဃးဒီးလၢယိၤဒိၣ်တကပၤတၢ်အိၣ်သး လၢသိ လၢပှၤဆါလၢကျဲကပီၤကျဲကပၤလၢဟံၣ်မဲာ်ညါသ့ၣ်တဖၣ်န့ၣ် တလံးတပီၢ် တုၤလၢတပီၢ် 50 လံ ခဲခါအံၤ ကါသိမးနီၤ OK ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.